ကဲ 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 ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်ကိးဒံကိးဂၤ, တနံၤညါအံၤခီန့ၣ်ဒီး ယၤဒီးပသုးခိၣ်အဲၣ်ဒၣ်မူ အဝဲဒၣ် ပကကတိၤသကိးတၢ်တစဲးဖိ ဘၣ်ဃးဒီးကျိၣ်စ့တၢ်မၤစၢၤအဂ့ၢ်အကျိၤန့ၣ်လီၤ. တဝီညါအံၤန့ၣ်ဒီး ပှၤလၢဆှၢဃီၤမၤစၢၤဝဲဒၣ် ပသုးခိၣ်န့ၣ် အိၣ်ဝဲဒၣ်သၢဒူၣ်သၢဂၤ, ပကလဲၤဆိလၢပှၤတိခိၣ်တဂၤ ယကပာ်ဖျါထီၣ်ဆိဘၣ်စၢၤတစဲးဖိ ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢမုၢ်ဂၤဆၢဒီးတံစဲး, အဝဲအိၣ်လၢ Auckland လၢ New Zealand, လၢကီၢ် New Zealand, မၤစၢၤဝဲဒၣ်တၢ်သူၣ်ထီၣ် KTLA အတၢ်ဆါဟံၣ်တဘျီညါအံၤန့ၣ် တကလးဘးန့ၣ်လီၤ. စ့တခါအံၤန့ၣ်ဒီး ယလွဲဃီၤလၢသုးခိၣ်အအိၣ်လံ, ဒီးဆူမဲာ်ညါတဂၤကဒီး တၢ်တဒူၣ်အံၤန့ၣ် အဝဲအဂၤအါတစဲးဖိနၤ တၢ်တဒူၣ်အံၤ ကဲဝဲဒၣ်ပဒီပုၢ်ဒီဝဲၢ် လၢအအိၣ်ဝဲဒၣ်လၢတၢ်လီၢ်န့ၣ် ဝ့ၢ်ကိးဝဲဒၣ်လၢ Langley လၢ British Columbia လၢကီၢ် Canada, အဝဲဒၣ် ပှၤလၢအတီခိၣ်ရိၣ်မဲတဝီညါ ကိးဝဲဒၣ်မံၤလၢ Dan Bishop, ပှၤလၢအမၤစၢၤတၢ်န့ၣ် အမံၤအိၣ်တဘျုးဂၤညါ ယကဖးဖျါထီၣ်ပၠးကွၢ်တဘျီကဒီး, မ့ၢ်ဝဲဒၣ်လၢ စီၤစ့လၢမူ, စီၤဘျံးကီၢ်, စီၤအဲၣ်မှံဘီ, ဝံၤဘျီန့ၣ် စီၤသၣ်ဖိ, စီၤတၢ်အဲၣ်ဆဲး, နီၣ်ကြ့ၢ်ဖီ, ဝံၤဘျီန့ၣ် စီၤနီၣ်အဲၣ်သလ့ၤမူ, နီၣ်အဲၣ်ဆၢထံၣ်မူ, စီၤပဒဲထူ, စီၤဖိလါ, စီၤအဲၣ်ဒ့, ဖံစနိရၤ, ဝံၤဘျီအကတၢၢ်တဂၤန့ၣ်ဒီး စီၤ Dan Bishop န့ၣ်လီၤ. ပှၤသ့ၣ်တဖၣ်အံၤမၤစၢၤဝဲဒၣ် တၢ်သူၣ်ထီၣ်တၢ်ဆါဟံၣ်တဘျီညါအံၤ ခံကလးယဲၢ်မၢ, ဒီးစ့တခါအံၤဒီး ယလွဲနုာ်ဃီၤလၢ အဝဲဒၣ်သုးခိၣ်အအိၣ်လံစ့ၢ်ကီးန့ၣ်လီၤ. ဒီးအကတၢၢ်တဒူၣ်, တၢ်တဒူၣ်အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢဖံကၢၢ်ဒီးဖံလူၢ် ဒီသကိးခံဂၤ, အဝဲအိၣ်ဝဲတၢ်လီၢ်န့ၣ် လၢဝ့ၢ် Bergen လၢကီၢ်နီၣ်ဝ့ မၤစၢၤဝဲဒၣ် KTLA ကသူၣ်ထီၣ်ဝဲဒၣ်တၢ်ဆါဟံၣ်တဘျီညါအံၤန့ၣ် တကလးတမၢန့ၣ်လီၤ. ဒီးစ့သ့ၣ်တဖၣ်အံၤဒီး ယလွဲဃီၤ လၢသုးခိၣ်အအိၣ်ဝံၤလံစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး တဝီညါအံၤနီၤ စ့လၢယလွဲဃီၤဝဲဒၣ်လၢသုးခိၣ်အအိၣ်န့ၣ် န့ၢ်ဝဲဒၣ်ခဲလၢာ်နီၤ, ခိးကွၢ်ပၠးကွၢ်တးတးဖိ, ခဲလၢာ်န့ၣ် တကလး ခံကလး သၢကလး ယဲၢ်မၢ, တၢ ခံ သၢ လွံၢ် လွံၢ်ကလးဃုမၢနီၤ သုးခိၣ်နီၤ, ယဆှၢဃီၤ receipt ခံဘ့ၣ်နီၤ. ဟူလီၤမ့ၢ်ယၤသုးခိၣ်, အဘၣ်ဒီးအိၣ်တၢ်န့ၣ် အ connection တအဲၣ်ဂ့ၤဘၣ်န့ၣ် အတၢ်လီၤမၢ်လၢမုၢ်ကီၢ်ထံၣ်လံ. Hello ဟူလီၤနီၤသုးခိၣ်, န့ၣ်ဒ်အံၤ, စ့ခဲလၢာ်န့ၣ်ဒီး ယလွဲဃီၤဖဲမဟါန့ၣ်တခါနီၤ, ဒီးတနံၤညါအံၤတခါန့ၣ်ဒီး ကဲဝဲဒၣ်စ့ သၢကလးဒီးဃုမၢနီၤ. ဝံသးစူၤ လွံၢ်ကလးဃုမၢဃီ, လွံၢ်ကလးဃုမၢဃီ, ဖဲမဟါန့ၣ် သၢကလးယဲၢ်မၢ, တနံၤညါအံၤဒီးတကလးတမၢ, သၢကလးယဲၢ်မၢ, လွံၢ်ကလးယဲၢ်မၢ, လွံၢ်ကလးဃုမၢနီၤ. အဃိသတးဒီးန့ၣ်ဒီး ပှၤမံၤပှၤသၣ်ဒ်သိးဒီးယဖးဖျါထီၣ်ဖဲမုၢ်ကၢၤန့ၣ်လီၤ. မုၢ်ဂၤဆၢဒီးတံဆဲး, ဝံၤဘျီန့ၣ်ဒီး ကညီကမျၢၢ်လၢအိၣ်ဝဲဒၣ်လၢကီၢ် Canada, ဝံၤဘျီန့ၣ်ဒီး ဖံကၢၢ်ဒီးဖံလူၢ် အိၣ်ဝဲဒၣ်လၢကီၢ်နီၣ်ဝ့ သ့ၣ်တဖၣ်အတၢ်မၤစၢၤန့ၣ်လီၤ. အဃိသတးဒီးန့ၣ်ဒီး ကျိၣ်စ့သ့ၣ်တဖၣ်အံၤန့ၣ်ဒီး ယဆှၢဃီၤဒုးတုၤလၢနအိၣ်ဂ့ၤဂ့ၤလံ. အဃိသတးဒီးန့ၣ်ဒီး ဘၣ်ဃးဒီးတၢ်သူၣ်ထီၣ်တဖျၢၣ်ညါအံၤ နဒုးသ့ၣ်ညါ တိခိၣ်နစံးဘျုးဆိဘၣ်စၢၤ ပှၤလၢအမၤစၢၤတၢ်ဝံၤဘျီန့ၣ်ဒီး နဒုးသ့ၣ်ညါကဒါက့ၤပှၤတစဲးဖိ ဘၣ်ဃးဒီးအဝဲဒၣ်တၢ်ဖံးတၢ်မၤတဝီညါမ့ၢ်လဲၤတုၤဖဲလဲၣ် ကန့ၣ်မ့ၢ်နီၤ. မၤန့ၣ် မၤန့ၣ် အစးယါတအဲၣ်ဂ့ၤဘၣ်န့ၣ် အကတ့ၢ်ဒီးလံ. ဟဲလၢ ပမိၢ်ပၢ်သရၣ်သမါ လၢအိၣ်လၢလီၢ်ယံၤလီၢ်ဘူးမ့ၢ်ဂ့ၤမ့ၢ်နီၤ, လၢမၤတိစဲးမၤစဲးလၢ KTLA တၢ်ဆါဟံၣ်ဖျၢၣ်အံၤကက့ၤထီၣ်အဂီၢ်, လၢဖီၣ်သုမၤကိးဒီးပှၤသ့ၣ်တဖၣ် ပစံးဘျုးဘၣ်သုဖးဒိၣ်မး တၢ်ထံၣ်တၢ်တီတၢ်ဂဲၤတၢ်ဒီးသု ဆိၣ်ဂ့ၤဆိၣ်ဝါသုန့ၣ်လီၤ. ပစံးဘျုးသုဒိၣ်မးနီၤ, ပစံးဘျုးစ့ၢ်ကီးဒီးသရၣ်ဒဲန့ၣ် ဘၣ်မနုၤလဲၣ်န့ၣ် ပ ဘျီဂ့ၤထီၣ်ခဲန့ၣ် ယသ့အီၤတၢ်မၤစၢၤဒီး အဝဲမၤစၢၤယၤ တုၤလီၤတီၤလီၤလီၤနီၤ. အဃိသတးန့ၣ် ပစံးဘျုးဘၣ်သုဒိၣ်မး, တကးဒံးဘၣ် စံးဘျုးဘၣ်စ့ၢ်ကီးပှၤလၢအတိစဲးမၤစၢၤယၤခဲန့ၣ် တၢ်ဖံးတၢ်မၤဒုးပစးထီၣ်လံနီၤ, ပစးထီၣ်ကူးသ့ၣ်ကူးဝၣ်လံ. အအိၣ်ဒံးလၢ မ်နၤက့ၤဘၣ်လၢ ယတချုးတဒိၣ်ဒံးဘၣ် အဃိသတး ယလဲၤလီၤကွၢ်ဘၣ် ယတဒိဘၣ်န့ၢ်သုတၢ်ဂီၤဒံးဘၣ်မ့ၢ်နီၤ, က့ၤအီၤဒုးပစးထီၣ်ဒုးပစးထီၣ်လံ, ကူးသ့ၣ်ကူးဝၣ် ယဆိကမိၣ်တယံာ်ဘၣ်န့ၣ် ပတၢ်ဆါဟံၣ်န့ၣ် ပကတ့ထီၣ်လီၤ, ပကတ့လီၤခဲခဲဒုးဘၣ်လၢပှၤမၤဘူၣ်တစဲးဖိ, အဃိသတးန့ၣ် ပှၤကမျၢၢ်အီၤဒုး မၤသးတချုးဒံးဘၣ်, ကဘၣ်လၢခံမုၢ်ဆ့ၣ်ခံမုၢ်ဆ့ၣ်အီၤဒုး ကလဲၤလီၤဒီး ကဒိဘၣ်န့ၢ်သုတၢ်ဂီၤတၢ်ဖီၣ်သ့ၣ်တဖၣ် အဝဲကျိၣ်စ့လၢသုဆှၢအီၤန့ၣ် ပၢ်လၢပသရၣ်အိၣ်ဒုးတုၤလီၤလၢယအိၣ်လဲၣ်လံမ့ၢ်နီၤ, ယၤဒုး ကတ့ၢ်ဒီးလံနၤ တၢ်န့ၣ်သုးခိၣ် လဲၤပှ့ၤဒၣ်အဂီၢ်, ယလဲၤပှ့ၤဒၣ်ဒုးဝံၤတဂီၤလံ အိၣ်တ့ၢ်ပှဲၤ အဝဲပဖၠးသ့ၣ်မ့ၢ်ဝံၤလီၤဒုန့ၣ် ပမ့ၢ်တ့ထီၣ်ဘီထီၣ်ဒီး ပှ့ၤဒံးတၢ်တဂီၤလီၤဒီး ပကဒုးနဲၣ်က့ၤသုမ့ၢ်နီၤမ့ၢ်နါက့အီၤဒုန့ၣ် အဲၣ်ဒိးတဲတခါလၢပဆိလီၤပာ်ပတၢ်ဆါဟံၣ်တဖျၢၣ်အံၤဒီး အဝဲတၢ်မၤဘူၣ်အီၤဒုန့ၣ် မၤသး တၢ်ဘၣ်ဂီၢ်ဖးဒ့ဒုတအိၣ်ဒံးဘၣ်. မ့ၢ်တဲလိၤလိၤ မ့ၢ်တဲတီတီဒုန့ၣ် ပလိၣ်ဘၣ်အါထီၣ်ဒံးတၢ်မၤစၢၤဒံး, မ့ၢ်သ့အီၤဒု ပပှၤကလုာ်လၢ အိၣ်လၢလီၢ်ယံၤမ့ၢ်ဂ့ၤ လီၢ်ဘူးမ့ၢ်ဂ့ၤ တသ့ဖ့သ့, ကတိစၢၤမၤစၢၤဒံးပှၤလၢတၢ်ဆါဟံၣ် ပ KTLA တၢ်ဆါဟံၣ်တဖျၢၣ်မ့ၢ်နီၤ. အဘၣ်မနုၤန့ၣ် တၢ်ဆါဟံၣ်တဖျၢၣ်န့ၣ် ပအမံၤအီၤဒုလၢ KTLA သုးတၢ်ဆါဟံၣ်နာ်က့ဒုန့ၣ် ပကွၢ်ထွဲပှၤကိးဂၤဒဲးလီၤ. ပဆီလီၤလၢကမျၢၢ်အဂီၢ် ပှၤကိးဂၤဒဲးအဂီၢ်လီၤ. ပှၤလၢအိၣ်တဆူၣ်ဘၣ် တဲဒိသဝီလၢအိၣ်ဘူးဖဲန့ၣ်သ့ၣ်တဖၣ်န့ၣ် လဲၤလၢပှိၢ်န့ၢ်ခဲလၢာ်လီၤ. ပကွၢ်ထွဲကိးဂၤဒဲးလီၤ. တသ့ဖ့သ့ဒုန့ၣ် အဃိသတးန့ၣ် တမံၤတမံၤ ဆိကမိၣ်ခါဆူမဲာ်ညါ မ့ၢ်တဲအီၤဒု ပလိၣ်ဘၣ်အါထီၣ်ဒံး အဝဲတၢ်မၤစၢၤတစဲးဒံးမ့ၢ်နီၤ. မ့ၢ်မ့ၢ် မ့ၢ်ယဆိကမိၣ်သးပှၤလၢအကွၢ်တၢ်သ့ၣ်တဖၣ်ဒီး အဝဲကထံၣ်ဝဲဒၣ်လီၤ. ယဆိကမိၣ်သးပှၤလၢအသးအိၣ်မၤစၢၤတၢ်ဒုကအိၣ်ဒံးလီၤမး. အဃိသတးန့ၣ်ဒီး ပဘၣ်သူတၢ်ဆၢကတီၢ်တစဲးဖိ ဒီးတနံၤညါအံၤ အတၢ်န့ၣ် လီၤပ့ၤလီၤလံ. ဒီးတနံၤညါအံၤ နအိၣ်တၢ်လီၢ်ခါဘၣ်ဒီး အ connection တဂ့ၤဘၣ်အံၤနီၤ သုးခိၣ် တကၠိကၠိလီၤတဲာ် ကၠိကၠိလီၤတဲာ် လၢညါတဝီဒီး ဘၣ်ယၤကးနးဒီး တမံၤဂ့ၤတလၢ်ဂ့ၤဒီး အဝဲဒၣ် ပဒုးသ့ၣ်ညါက့ၤ ဒီပုၢ်ဒီဝဲၢ်ပှၤလၢအမၤစၢၤတၢ်သ့ၣ်တဖၣ် လၢသုကျိၣ်သုစ့န့ၣ်ဒီး ပဆှၢဃီၤ လဲၤတုၤဝဲဒၣ်ဂ့ၤဘၣ်ဘၣ် ဒီးဒ်သိးဒီးပသုးခိၣ်တဲဝဲဒၣ်အသိးလီၤ. တၢ်ဖံးတၢ်မၤန့ၣ်ဒီး စးထီၣ်ဆိပာ်စၢၤတနီၤဒံး ဘၣ်ဆၣ်သနာ်က့ဒီး ခီဖျိလၢတမၤနီၣ်မၤဃါဘၣ်ဘၣ်ဃးဒီး တၢ်ဂီၤတၢ်ဖီၣ်ဒံးဘၣ်သ့ၣ်တဖၣ်န့ၣ်ဒီး တထံၣ်ဘၣ်ဒံးဘၣ်. အဃိသတးဒီး ယဆိကမိၣ်သးဆူမဲာ်ညါတတဲာ်တတီၤ ပသုးခိၣ်မဲာ်ချုးန့ၣ်ဒီး အဝဲကလဲၤဒိ ဒုးကွၢ်က့ၤပဝဲဒၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဖံးစၢၤမၤစၢၤခါဆူညါဒံး ဒ်သိးဒီးပသုးခိၣ်တဲဖျါဝဲဒၣ်အသိးလီၤ. လိၣ်ဘၣ်တၢ်ဆီၣ်ထွဲဒံး အဃိသတးဒီးန့ၣ် ယဆိကမိၣ်သးလၢပှၤလၢအကွၢ်တၢ်သ့ၣ်တဖၣ် ပှၤလၢအအဲၣ်ဘၣ် KTLA သ့ၣ်တဖၣ်ဒီး ကနၢ်ပၢၢ်ဝဲဒၣ်ဂ့ၤဂ့ၤန့ၣ်လီၤ. ကဲတၢ်ကတိၤလၢအဂုၤအဂၤအိၣ်လီၤတဲာ်မံၤမံၤဒံးသုးခိၣ် လၢအဲၣ်ဒိးကတိၤပာ်ဖျါ ကတ့ၢ်လီၤလံ သုးခိၣ်တနံၤညါအံၤ ကပာ်ဖျါဒၣ်ဘၣ်လၢပဂီၢ်ဖးဒိၣ်မး, အဃိသတးန့ၣ် ပစံးဘျုးဘၣ်သ့ၣ်ဖးဒိၣ်ညါ ခါဆူမဲာ်ညါဒီး ပကမၤသကိးလၢဂ့ၤကတၢၢ်, တုၤလၢပတုၤလၢပတၢ်မၤန့ၣ် ဖီတၢၣ်မး. မ့ၢ် ပှၤတနံၤညါအံၤ တဲတၢ်တနၤ ကနၣ်သ့ၣ်ညါ ပူၤကုာ်ပူၤကုာ်ပူၤကုာ် ယပှၤကနၣ်ဘၣ်ဒိဆါဒိၣ်တဲာ်နၤ. ယတၢ်ယနံၤတဂ့ၤအါဘၣ်ဒီး တၢ်အံၤအိၣ်ဒၣ် တၢ်တနံၤညါတၢ်ဖးလီၤဆီနၤ နီၢ်ကီၢ်န့ၣ်ဒီး ပအဲၣ်ဒိးကတိၤတၢ်လၢဘျ့ဘျ့ဆှီဆှီက့နၤ, ဘၣ်ဆၣ်သနာ်က့ဒီးန့ၣ်ဒီး ခီဖျိလၢပတၢ်ဆၢကတီၢ်ဒီး တအဲၣ်အါတဝၢ်တယံာ်ဘၣ် အဃိသတးဒီးန့ၣ်ဒီး မၤတဘၣ်ဘၣ် ယဆိကမိၣ်သးပှၤလၢအကွၢ်တၢ်ဖိသ့ၣ်တဖၣ်ဒီး အဝဲဒၣ်ကနၢ်ပၢၢ်ပှၤန့ၣ်လီၤနီၤ သုးခိၣ်နီၤ. မ့ၢ်မ့ၢ်မ့ၢ်. မ့ၢ်ကန့ၣ်ခီန့ၣ်ဒီး တၢ်ကတိၤလၢအိၣ်လီၤတဲာ်အိၣ်မံၤမံၤဒံးဧါ လၢနဲဒၣ်တကပၤ အိၣ်နီတမံၤလၢၤဘၣ်. မ့ၢ် မ့ၢ်ကန့ၣ်ခီန့ၣ်ဒီး ယဆိကမိၣ်သးလၢ ပကမၤကတၢၢ်ညီပတၢ်ဂီၤမူတကုာ်ညါအံၤထဲထဲလီၤသၢနီၤ. မ့ၢ်မ့ၢ်မ့ၢ်. တၢ်ဘျုးဒိၣ်မးနီၤ ကစၢ်ယွၤဆိၣ်ဂ့ၤဆိၣ်ဝါနၤနီၤသုးခိၣ်. မ့ၢ်ယွၤဆိၣ်ဂ့ၤကိးဂၤဒဲး. တၢ်ဘျုးလီၤ.